ဟါလၢအဂ့ၤ တမူတကိးပှၤ, တဟါညါအံၤ အိၣ်ဒီးတၢ်ဂ့ၢ်တၢ်ကျိၤတခါနီၤ, ဘၣ်သးဒုးသ့ၣ်ညါတမူတကိးတစဲးဖိက့ၤ, ဘၣ်ဃးဝဲဒၣ်ဒီးလၢ ယဖှိၣ်လီၤ clip ဖဲမဟါတခါနီၤ လၢဘၣ်ဃးဒီးသရၣ်မုၣ်လါစ့ဖီန့ၣ် လဲၤဟ့ၣ်မၤစၢၤဝဲဒၣ် ဖါတံၢ်တဂၤ အကိၣ်ပှ့ၤ ဖဲအလဲၤပှ့ၤဒၣ်ဖဲကျဲကပၤန့ၣ်မး, ဖါတံၢ်တဂၤန့ၣ် တဲဝဲဒၣ်သးဘၣ်လဲၤလၢတၢ်မဲာ်ညါနီၤ, သးဘၣ်ဒီးကျိဖးဒိၣ်ချံ, တၢ်ဃိဒီးသးခီၣ်န့ၣ် ဟး တအဲၣ်ဒ်သိးလၢညါလၢၤဘၣ်, သရၣ်မုၣ်ဒီးသးကညီၤဘၣ်အီၤ, ဒီးဟ့ၣ်လီၤကိၣ်ပှ့ၤတစဲးတမှဲၤဖိ ပၣ်ဃုာ်ဒီး ကၠီ Clever နီၤ, ဒီးဖဲန့ၣ်အခါန့ၣ် ယဒိပာ်ဃာ်တၢ်ဂီၤမူနီၤ, ယဒိပာ်ဃာ်တၢ်ဂီၤမူလီၤဒီး ယလဲၤဖှိၣ်လီၤဝဲဒၣ်လၢ Facebook ပူၤ ဖှိၣ်လီၤလၢ Facebook ပူၤလီၤန့ၣ် ပှၤအိၣ်တဂၤဟဲ comment ဝဲဒၣ်တဲဝဲဒၣ်သရၣ်မုၣ်န့ၣ် တၢ်ဆဲးဃံထီၣ်သးတၢ်လီၤ, ယိၤတဲဝဲဒၣ်လၢ สร้างภาพ တၢ်လၢသရၣ်မုၣ်လါစ့ဖီန့ၣ် နမ့ၢ်ဟးပိာ်ဘၣ်အခံန့ၣ် နကသ့ၣ်ညါဘၣ်လီၤနီၤ, ပှၤဝဲအံၤန့ၣ် အမ့ၢ်ဟးတိဖိသၣ်နီၢ်ဆံးဆံးဖိနီၤ, ဖိသၣ်ဟးလၢကျဲကပၤန့ၣ် အါတက့ၢ်န့ၣ် ကပှ့ၤဒုးအီၣ်ဝဲဒၣ်အကိၣ်နီၤ, ကမၤစၢၤဝဲဒၣ်နီၤ, ဘၣ်သးန့ၣ်ဆံးကၤ, ဘၣ်သးန့ၣ်ခီၣ်ဖံးဧါ, ဘၣ်သးန့ၣ်ပီပံၤဧါ, သရၣ်မုၣ်မၤစၢၤဝဲဒၣ် တဃ့က့နီတဘးဘၣ် တမူတကိးသ့ၣ်နီၤ, အဝဲမၤတၢ်လၢအသးနီၢ်ကီၢ်လီၤ, တမ့ၢ်ပှၤလၢဆဲးဃံသးဘၣ်နီၤ, ဒ်သိးလၢပှၤတဂၤန့ၣ် ဟဲ comment ဝဲဒၣ်ဘၣ်နီၤ. ဒီးတၢ်လၢနဟဲ comment တၢ်ယၤယၤန့ၣ် နမ့ၢ်တမၤဒ်သိးအီၤဘၣ်န့ၣ် နတလိၣ်ဟဲ comment ဘၣ်နီၤ, နပာ်ဆံးဘၣ်ကညီ, ကညီကဒဲကဒဲ မၤတၢ်ဂ့ၤတၢ်ဝါန့ၣ် နကဘၣ်သးခုသၢနီၤ, သရၣ်မုၣ်လါစ့ဖီန့ၣ် အလဲၤလၢကစၢၢ်ကျါန့ၣ် ပှၤသးပှၢ် အစုတဂ့ၤခီၣ်တဂ့ၤဘၣ်ပၣ်န့ၣ် သရၣ်မုၣ်မ့ၢ်ထံၣ်န့ၣ် သရၣ်မုၣ်ဟ့ၣ်လီၤစ့ကိးဂၤဒဲးလီၤ, သရၣ်မုၣ်မၤစၢၤလီၤ, ကွၢ်ဖဲမၤသ့န့ၣ် မၤစၢၤခဲလၢာ်လီၤ, အတခွဲးဝဲဒၣ်ဘၣ်နီၤ, အဝဲမ့ၢ်လဲၤဖျဲးတီၤလဲၣ်န့ၣ် အါတက့ၢ်န့ၣ် ပှၤအါဒံအါဂၤသူၣ်ခုသးခုနီၤ လၢတၢ်ထံၣ်ဘၣ်အီၤ, ဘၣ်ဆၣ်သနာ်က့ ပှၤတနီၤနီၤဒုးတမ့ၢ်ဘၣ်နီၤ, ကွၢ်ဃိဒၣ်သရၣ်မုၣ်လါစ့ဖီဒုး ပကတဲယၤလဲၣ်, สร้างภาพနီၤ ဆဲးဃံသး, သရၣ်မုၣ်န့ၣ် ယတဲဒၣ်ယဟးပိာ်ဘၣ်အခံတဘျုးနံၣ်ညါနီၤ, ယတလိၣ်ထုးအီၣ်က့နီတဘးဘၣ်, အဝဲလုၢ်အီၣ်ယၤလဲၤလူၤနီၤ, ယၤကံနလါဘီးနီၤ, လုၢ်လၢကၠီ, အဝဲန့ၣ်မး သရၣ်မုၣ်အတၢ်သူၣ်ဂ့ၤသးဝါ, မၤတၢ်ဂ့ၤမၤတၢ်ဝါလံန့ၣ် ပှၤတဲဆါ ပှၤဒူ အိၣ်ဒံးနီၤ, ဘၣ်ဆၣ်သနာ်က့ နမၤတၢ်ဂ့ၤဒ် နဘၣ်ဆိကမိၣ်က့ၤတၢ်လၢအဂ့ၤလီၤနီၤ, ပှၤလၢအတဲနၤသ့ၣ်တဖၣ်န့ၣ် လၢခံဒီး အကနၢ်ပၢၢ်က့ၤဝဲဒၣ်မးနီၤ, တၢ်လၢအတဲဝဲသ့ၣ်တဖၣ်န့ၣ် တမ့ၢ်တၢ်လၢအကြၢးတဲဘၣ်နီၤ, OK.